ဆိစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးလၢ ယဒိးန့ၢ်ဘၣ်တၢ်ဆၢကတီၢ်လၢ ဟါခီသးစၢ်တၢ်ဘူၣ်တၢ်ဘါအဃိသတးန့ၣ်လီၤ. ဆိကမိၣ်ဒုး မ့ၢ်ပာ်အဝဲတဘျီဒုးတၢ်ဝဲန့ၣ် ယဒိးန့ၢ်ဘၣ်တၢ်ဆၢကတီၢ်ခံဘျီတဘျီလၢ ဆီထံသီတၢ်အိၣ်ဖှိၣ်မ့ၢ်နီၤ, ဆီထံသီတၢ်အိၣ်ဖှိၣ် ဒီးတနံၤညါန့ၣ် ယသ့ၣ်ညါလၢအဝဲ မ့ၢ်ဝဲဒၣ် ကီၢ်လံာ်စီဆှံအမုၢ်နံၤ ဒီးပှၤပာ်ဖှိၣ်မၤသကိးတၢ်န့ၣ် အါတက့ၢ်န့ၣ်မ့ၢ် ပှၤဖျိထီၣ်လံာ်စီဆှံကၠိတဖၣ် ဒီးကီၢ်သရၣ်သမါတဖၣ်လီၤ. မ့မ့ၢ်ယၤဒုး ယတဖျိလံာ်စီဆှံကၠိဘၣ်, ယတမ့ၢ်ကီၢ်သရၣ်သမါဘၣ်. ဘၣ်ဆၣ်သနာ်က့ ယဒိးန့ၢ်ဘၣ်တၢ်ခွဲးတၢ်ယာ်ခီဖျိပခိၣ်ပနၢ်တဖၣ် ဟ့ၣ်ယၤတၢ်ဆၢကတီၢ်ဒ်သိး ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ မုၢ်တဟါနၣ်ရံၣ်အသးစံးဘျုးဘၣ်ဒိၣ်နီၢ်မးန့ၣ်လီၤ. ဒီးတချုး ပဟဲလၢတီအူန့ၣ် ယအိၣ်လၢန့ၣ်ဒီးသရၣ်မုၣ် မါစံန့ၣ် အ share န့ၢ်ယၤ message ဟါခီစံးဒုးသရၣ်ဧၢ ကဘၣ်နလဲၤလီၤ. Okay, မ့ၢ်ဘၣ်ယလဲၤဒီးဘၣ်လီၤန့ၣ် အတၢ်တူၢ်ဘၣ်ဒီးပဟဲထီၣ်ယအိၣ်လၢန့ၣ်ဒီးယဆိကမိၣ် မ့ၢ်သးစၢ်အဂီၢ်န့ၣ် မ့ၢ်ယကဘၣ်တဲတၢ်မနုၤလဲၣ်. ယက့ၤကွၢ်က့ၤအီၤန့ၣ် မ့ၢ်ယကဲသးပှၢ်သးစၢ် ယဘၣ်က့ၤဆိကမိၣ်လီၤယသးတစဲးတစဲး, ဒ်လဲၣ်ဒ်လဲၣ်ဂ့ၤ မ့ၢ်လၢကစၢ်ယွၤအဘျုးအဖှိၣ်လီၤမ့ၢ်နီၤ. ဆိုတော့ ဒီး အပူၤကွံာ်, အပူၤကွံာ်တမ့ၢ်ဘၣ်, အပူၤကွံာ်မုၢ်လွံၢ်နံၤန့ၣ်နီၤ, အပူၤကွံာ်မုၢ်လွံၢ်နံၤန့ၣ် လၢကီၢ်ဆီထံး ဝဲၤကျိၤတခါလၢအကိးဝဲဒၣ်လၢခရံာ်ဖိတၢ်မၤဂ့ၤမၤစဲၤဒီးတၢ်ဂုၤထီၣ်ပသီထီၣ်ဝဲၤကျိၤန့ၣ် အဝဲအိၣ်ဒီး သးစၢ်က့ၣ်စီတၢ်မၤလိ တၢ်မၤလိအကျါန့ၣ် အပူၤကွံာ်မုၢ်လွံၢ်နံၤန့ၣ် ပကွဲမုာ်ဝဲဒၣ် ပသရၣ်ဒိၣ်, ပသရၣ်ဒိၣ်တဘျီအဝဲ ဟဲဟ့ၣ်ဂံၢ်ဟ့ၣ်ဘါသူၣ်ဘီၣ်သးစၢ်တဖၣ် တချုးဟ့ၣ်ဘါန့ၣ် သူကးဝဲ, သရၣ်မုၣ်ဧၢ, သးကဘၣ်တဲဒၣ်ပှဲၤနၣ်ရံၣ်လဲၣ်, သးဘၣ်တဲဒီနံၤဧါ, သးတဲဒီနံၤလဲၣ်သ့အီၤလီၤနီၤ. ယဆိကမိၣ်လီၤယသးတဟါညါဒုး ဒီတဟါဒုး ယတတဲအီၤဘၣ်န့ၣ်နီၤ, ယတဲထဲန့ၣ်လၢတထီၣ်ဘးဘၣ်, ယဆိကမိၣ်ယကမၤအီၤ 15 မံးနံး မံးနံး 10 လီၤနီၤ. မ့ၢ်ဘျဲၣ်လၢကဘျဲၣ်အီၤတစဲးဖိလီၤသုနီၤ, ဒ်လဲၣ်ဒ်လဲၣ်ဂ့ၤ အိၣ်လၢတၢ်ဟ့ၣ်ဘါလိာ်သကိးပသးကဒဲကဒဲ, ဒီးတဟါညါအံၤတၢ်ဟ့ၣ်ဘါန့ၣ် တမ့ၢ်ထဲယဟ့ၣ်ဘါ သူၣ်ဘီၣ်သးစၢ်ဖဲတဖၣ်ဘၣ်, မ့ၢ်တၢ်ဟ့ၣ်ဘါက့ၤစ့ၢ်ကီးလၢပဝဲတဂၤဘၣ်တဂၤပဂီၢ်စ့ၢ်ကီးန့ၣ်လီၤမ့ၢ်နီၤ. ဒီးယကွၢ်လီၤ ဖဲမ့ၢ်ကဲယကွၢ်အီၤ ယထံၣ်ဘၣ်ခါဆူညါသးစၢ်တနီၤ, ခ့ခါသးစၢ်အခဲအံၤတနီၤ, ဒီးတဘျီခါသးစၢ်တနီၤ, ဒ်လဲၣ်ဒ်လဲၣ်ဂ့ၤ, တဘျီခါန့ၣ် ပကမ့ၢ်ပှၤသးစၢ်လီၤ, အခဲန့ၣ်ပမ့ၢ်ပှၤသးစၢ် မ့တမ့ၢ်ဒီးခဲမုၢ်ဆ့ၣ်ပကကဲထီၣ်ပှၤသးစၢ်လီၤမ့ၢ်နီၤ. ဆိုတော့ လၢပတဲလၢသးစၢ်, သးစၢ်န့ၣ် အဝဲ အကီၢ်လၢအ definition ဖုၣ်ဝဲဒၣ် ပှၤလၢအသးအိၣ် 16 နံၣ် တုၤ 35 န့ၣ် ပှၤပာ်ပနီၣ်အီၤလၢသးစၢ်လီၤဒီးနီၤ. ဆိုတော့ တၢ်လၢသးစၢ်န့ၣ် ကမ့ၢ်ဝဲဒၣ်အသးစးထီၣ်ဖဲ 16 နံၣ်တုၤလၢ 35 နံၣ်လီၤမ့ၢ်နီၤ. ဆိုတော့ ပမ့ၢ်က့ၤကွၢ်က့ၤသးစၢ် တၢ်လၢသးစၢ်န့ၣ် အိၣ်ဒီးမနုၤတဖၣ်လဲၣ်. တၢ်သံကွၢ်အိၣ် တၢ်လၢသးစၢ်န့ၣ် အိၣ်ဒီးမနုၤတဖၣ်လဲၣ်. ယဆိကမိၣ်ဒုးတၢ်လၢသးစၢ်န့ၣ် နာ်ဒ်လီၤအသး, နာ်ဒ်လီၤသး, အိၣ်ဒီးအဂံၢ်ဘါ, အိၣ်ဒီးအတၢ်သ့တၢ်လၢ်တဖၣ်, ဒီးအိၣ်ဒီးတၢ်ခွဲးတၢ်ယာ်လၢအဝဲဒၣ်တၢ်မူပူၤဒိၣ်ဒိၣ်မုၢ်မုၢ်န့ၣ်လီၤမ့ၢ်နီၤ. ဆိုတော့ ယဆိကမိၣ်တဟါညါအံၤန့ၣ် တချုးလဲၤလၢ တၢ်ဟ့ၣ်ဘါန့ၣ် ယက့ၤကွၢ်က့ၤလၢလံာ်စီဆှံပူၤန့ၣ် ဘၣ်ဃးဒီး ပှၤသူၣ်ဘီၣ်သးစၢ်တဖၣ်လၢလံာ်စီဆှံကွဲးလီၤဘၣ်စဲးတၢ်မ့ၢ်တၢ်တီတဖၣ်န့ၣ်အိၣ်ဝဲ တၢ်န့ၣ်အကျါန့ၣ် ယကအဲၣ်ဒိးတဲဆိ တၢ်ဂ့ၢ်ဖိသၢခါ, တၢ်ဂ့ၢ်ဖိသၢခါနီၤ. ဆိုတော့ တဲတခါန့ၣ် ယအဲၣ်ဒိးတဲဘၣ်ဃးဒီး ဒၤဝံး ခေါ်တဲ့ စီၤကၤလံယၤမ့ၢ်နီၤ. ဆိုတော့ ပသ့ၣ်ညါကိးဂၤဒဲးလီၤ စီၤဒၤဝံးမ့ၢ်ပှၤဒ်လဲၣ်. ပမ့ၢ်အဲၣ်ဒိးတဲဝဲဖဲ ပမ့ၢ်ကွၢ်လၢ 1 ၡမူၤအ့လး အဆၢဒိၣ် 17 အဆၢဖိ 17 တုၤလၢ 20 န့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် စီၤဒၤဝံးန့ၣ် မ့ၢ်ဖိခွါတဂၤလၢအိၣ်ဒီးတၢ်ဒိကနၣ်, လံာ်စီဆှံကွဲးလီၤဘၣ်စဲးအသးဒ်န့ၣ်နီၤ. ဆိုတော့ ပမ့ၢ်က့ၤလၢဟံၣ်မး ပက့ၤဖးကွၢ်နီၤ. သုမ့ၢ်တနာ်ယၤဒုး သုက့ၤတုၤလၢဟံၣ် သုက့ၤဖးကွၢ်န့ၣ်လီၤ. ဆိုတော့ လံာ်စီဆှံန့ၣ် တဲဝဲဒၣ် စီၤဒၤဝံးန့ၣ် မ့ၢ်ပှၤတဂၤလၢအိၣ်ဒီး အဖိခွါတဂၤလၢအိၣ်ဒီးတၢ်ဒိကနၣ်လီၤ. ခံဘီတဘီန့ၣ် ပမ့ၢ်က့ၤကွၢ်က့ၤလၢ 1 ၡမူၤအ့လး အဆၢဒိၣ် 37 အဆၢဖိ 45 တုၤ 47 န့ၣ် ပထံၣ်ဘၣ်ဝဲဒၣ် စီၤဒၤဝံးန့ၣ် မ့ၢ်သးစၢ်ပိာ်ခွါတဂၤလၢအနာ်ဒံးဝဲဒၣ်ကစၢ်ယွၤ ပှဲၤပှဲၤလီၤ. နာ်ဒံးဝဲဒၣ်ကစၢ်ယွၤပှဲၤပှဲၤလီၤ. ဆိုတော့ ပမ့ၢ်က့ၤကွၢ်က့ၤ အ story တခီ စီၤဒၤဝံးတခီ စီၤကၤလံယၤန့ၣ် ပသ့ၣ်ညါကိးဂၤဒဲးလီၤ. ပအိၣ်ထီၣ် Sunday school အခါ အဝဲ သရၣ်မုၣ်သရၣ်တဖၣ်သိၣ်လိပှၤ လၢတၢ်တဲမ့ၢ်ဂ့ၤ လၢလံာ်စီဆှံမ့ၢ်ဂ့ၤ တဘျီဘျီပဘၣ်မၤသရုပ်ဖော်ဖိတၢ်ဖိ လၢတၢ်သးဝံၣ်ဖိ တၢ်စၢ ပသ့ၣ်ညါခဲလၢာ်လီၤ. ဘၣ်ဆၣ်သနာ်က့န့ၣ် စီၤဒၤဝံးလၢအနီၢ်ဆံးခါအတၢ်အိၣ်မူဖဲန့ၣ်န့ၣ် တၢ်မၤလိလီၤလီၤဆီဆီဖိန့ၣ် မ့ၢ်ဝဲဒၣ်သူၣ်ဘီၣ်သးစၢ်တဂၤ, ဒီးတၢ်မၤလိလီၤလီၤဆီဆီဖိလၢယထံၣ်ဘၣ်ဖဲန့ၣ် စီၤဒၤဝံးန့ၣ် မ့ၢ်ပှၤသးစၢ်တဂၤလၢအနာ်ကစၢ်ယွၤလၢ သးမ့ၢ်လဲၤတၢ်ဒီးကစၢ်ယွၤ သးမ့ၢ်မၤတၢ်ဒီးကစၢ်ယွၤန့ၣ် သးမၤတၢ်အဒိၣ်အမုၢ်တဖၣ်ကသ့လီၤ. စီၤဒၤဝံး တၢ်န့ၣ်ဒုးပတဲလၢအသးစၢ်အခါလီၤနီၤ. ဒီးတုၤကဲလီၤစီၤပၤအတၢ်အိၣ်မူတဆီတဆီဒုးပှၤကိးဒံနီၢ်ဂၤဒီးသ့ၣ်ညါလီၤ. တၢ်န့ၣ်အသိးန့ၣ် အဆိကတၢၢ်န့ၣ် ယအဲၣ်ဒိးတဲ နၢ်ဟူဘၣ်ဃးဒီးစီၤဒၤဝံးဒီးစီၤကၤလံယါအဂ့ၢ် ဖဲန့ၣ်စီၤဒၤဝံးအတၢ်အိၣ်မူပူၤန့ၣ် ပမၤလိန့ၢ်ဒၣ်တၢ်တခါန့ၣ်မ့ၢ်ဝဲဒၣ် စီၤဒၤဝံးန့ၣ် မ့ၢ်ပှၤတဂၤ သးစၢ်တဂၤလၢအနာ်ကစၢ်ယွၤလၢကစၢ်ယွၤမ့ၢ်ဆိၣ်ဂ့ၤသးန့ၣ် သးမၤတၢ်အဒိၣ်အမုၢ်တဖၣ်ကန့ၢ်လီၤ. တၢ်ဝဲန့ၣ်တၢ်တဲဖိတခါ, တမ့ၢ်တၢ်တဲဘၣ်နီၤ, တၢ်တဲအနီၢ်ကီၢ်ဖိတခါ. ခံခါတခါန့ၣ် ပသ့ၣ်ညါကိးဂၤဒဲးလီၤ. စီၤယိၤသးတခီဒီးအကစၢ်ပီတံဖၣ် အမါအဂ့ၢ်မးနီၤ. ဆိုတော့ ပမ့ၢ်က့ၤကွၢ်က့ၤန့ၣ် စီၤယိၤသးန့ၣ်မ့ၢ်သးစၢ်တဂၤ လၢအမၤတၢ်အဂ့ၤကတၢၢ်, ကြိုးစားတၢ်ဖံးတၢ်မၤလၢပှၤဟ့ၣ်အီၤမူဒါန့ၣ် မၤဝဲအဂ့ၤကတၢၢ်န့ၣ် ပထံၣ်ဘၣ်လီၤ. ပမ့ၢ်က့ၤကွၢ်ဖဲ 1 မိၤၡ့အဆၢဒိၣ် 37 အဆၢဖိ 36 န့ၣ် ပထံၣ်ဘၣ်ဝဲဒၣ် စီၤဒၤဝံးန့ၣ် မ့ၢ်ပှၤတဂၤလၢစီၤပီတံဖၣ်အတၢ်နာ်န့ၢ်ဘၣ်အီၤမးနီၤ. စီၤလီၢ်ခံတခါန့ၣ် ပမ့ၢ်က့ၤကွၢ်လၢ 1 မိၤၡ့အဆၢဒိၣ် 39 အဆၢဖိ 9 ဖဲန့ၣ် ပထံၣ်ဘၣ်လၢစီၤဒၤဝံးန့ၣ် မ့ၢ်ပှၤတဂၤလၢပမ့ၢ်တဲလၢခံခါဆၢကတီၢ်န့ၣ် ပပာ်ဂံၢ်ပာ်ဘါဘၣ်အီၤမးနီၤ, အကစၢ်ပာ်ဂံၢ်ပာ်ဘါဘၣ်အီၤ. ဘၣ်ဆၣ်သနာ်က့န့ၣ် အကစၢ်မုၢ်န့ၣ် အတၢ်ကွၢ်ဂ့ၤအီၤန့ၣ်နီၤ, ပကတဲလၢအဖုၣ်ဒုးအတၢ်ကွၢ်ဂ့ၤအီၤ ဒီးအတၢ်လ့ပစီအီၤ, ဘၣ်ဆၣ်သနာ်က့န့ၣ် စီၤဒၤဝံးန့ၣ် လဲၤခီဖျိမၤန့ၢ်ဝဲဒၣ် မ့ၢ်လၢ ပမ့ၢ်က့ၤကွၢ်က့ၤ စီၤယိၤသးမးနီၤ, စီၤယိၤသးန့ၣ် လဲၤခီဖျိမၤန့ၢ်ဝဲဒၣ်, မ့ၢ်လၢအလဲၤခီဖျိမၤန့ၢ်ဝဲတၢ်ဝဲန့ၣ်အဃိသတးန့ၣ် တဘျီဃီန့ၣ် မတၤမးတစံးပတြၢၤအီၤဘၣ်နီၤ, မတၤမးတစံးပတြၢၤအီၤဘၣ်, အဝဲအတၢ်မူန့ၣ် ဘၣ်ကီဘၣ်ခဲ ဒီးဘၣ်တၢ်ပိာ်ဖီၣ်မးနီၤ. တၢ်န့ၣ်အဃိသတးန့ၣ် တဘျီဘျီန့ၣ် ပအိၣ်မူဒ်သိးတၢ်ဒိဂ့ၤအတဲာ်အဂ့ၤ ဒ်ပမ့ၢ်ပှၤသးစၢ်အသိးစ့ၢ်ကီး တဘျီဃီန့ၣ် ဘၣ်သ့ၣ်သ့ၣ် ပတၢ်အိၣ်မူပူၤန့ၣ် တဘၣ်တၢ်စံးထီၣ်ပတြၢၤဘၣ်. ပတူၢ်ဘၣ်တၢ်ကီတၢ်ခဲတဖၣ်သ့. ဘၣ်ဆၣ်သနာ်က့ ယွၤကစၢ်တဂၤလၢအတ့လီၤပာ်လီၤပှၤန့ၣ် အသ့ၣ်ညါဝဲဒၣ် ဒီးအကဆိၣ်ဂ့ၤပှၤ ဒီးကစိာ်ထီၣ်ပတၢ်အိၣ်မူဆူတၢ်ထီၣ်ထီန့ၣ် ဖဲန့ၣ်န့ၣ် လၢတၢ်တဲဖိခံတယုၢ်န့ၣ် ပမၤလိန့ၢ်ဝဲဒၣ်တၢ်ဝဲန့ၣ်မးနီၤ. စီၤလီၢ်ခံတခါ လီၢ်ခံသၢခါတခါန့ၣ် ယအဲၣ်ဒိးတဲဝဲဒၣ် ပကနၢ်ဟူလီၤ ကစၢ်ယ့ၣ်ၡူးခရံာ်အဟီသရၣ်အခါန့ၣ် ပှၤဂီၢ်မုၢ် ထဲအပိာ်ခွါလၢ 5000 နီၤ, ကဘၣ်ဒီးအဝဲဒ်လဲၣ်အခါန့ၣ် ပိာ်ခွါသးစၢ်ဖိတဂၤန့ၣ် ဟဲဒီးဟံးထီၣ်ဝဲဒၣ် ကူၣ်ယဲၢ်ဖျၢၣ်အံၤငါခံဘ့ၣ်န့ၣ်နီၤ, တၢ်တဲဖိန့ၣ်ပသ့ၣ်ညါခဲလၢာ်လီၤ. တၢ်န့ၣ်အဃိသတးန့ၣ် တဘျီဘျီန့ၣ် ခီဖျိ တၢ်ဝဲန့ၣ် event ဝဲန့ၣ်အဃိသတးန့ၣ် ပထံၣ်ဘၣ်တၢ်မနုၤလဲၣ်ဆို ဒ်ပမ့ၢ်သးစၢ်အသိးန့ၣ် တၢ်သ့တၢ်ဘၣ်ဒီး တၢ်လၢအိၣ်ဒီးပှၤန့ၣ်အိၣ်, ဘၣ်ဆၣ်သနာ်က့တဘျီဘျီန့ၣ် ကစၢ်ယွၤမ့ၢ်ဃ့ထီၣ်ပှၤမ့ၢ်ဂ့ၤ, လၢတၢ်လိၣ်အဖီခိၣ်မ့ၢ်ဂ့ၤန့ၣ် အလီၢ်အိၣ်ဝဲဒၣ်လၢပကဘၣ်ဆိကမိၣ်က့ၤ မ့ၢ်ပဝဲသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ပဟံၣ်လီၤ တၢ်အိၣ်ဒီးပှၤ တၢ်ဆၢကတီၢ်ပဂံၢ်ပဘါ ဒ်သိး ကစၢ်ယွၤအဘီအမုၢ်အလၤကပီၤ ဒ်သိး ယွၤအပှၤဂီၢ်မုၢ် ကဘၣ်ဘျုးဘၣ်ဖှိၣ်ကဘၣ်ဆိၣ်ဂ့ၤန့ၣ် မ့ၢ်ကဲယၤတကဲယၤန့ၣ် တၢ်တဲဖိ လၢသးစၢ်ဖိကိးယဲၢ်ဖျၢၣ် ဒီးညၣ်ခံဘ့ၣ်န့ၣ် အတဲသ့ၣ်နီၣ်ထီၣ်ပှၤလီၤမးနီၤ. တၢ်ဝဲန့ၣ်အီၤန့ၣ် တၢ်လၢယအဲၣ်ဒိးတဲ ခီဖျိ သူၣ်ဘီၣ်သးစၢ်သၢဂၤ လၢလံာ်စီဆှံပာ်ဖျါဝဲဒၣ်န့ၣ်လီၤမးနီၤ. ဆိုတော့ တဟါညါန့ၣ် ယကတဲာ်ကတီၤဘၣ်စၢၤဝဲဒၣ် တၢ်ခိၣ်တီဖိခံခါ, ခံခါဖိလီၤ ဖုၣ်ဖုၣ်ဖိလီၤ. ခံခါန့ၣ် တဲတခါန့ၣ် အဝဲစံးဝဲဒၣ် သးစၢ်ဒီးတၢ်လ့ညါမးနီၤ, you and priority, priority န့ၣ် ဦးစားပေး မးနီၤ. ဆိုတော့ ယကက့ၤတဲလိာ်လၢယတၢ်အိၣ်မူနီၤ. ဆိုတော့ လၢပမ့ၢ်ပှၤသးစၢ်အဃိသတးန့ၣ် ပကဘၣ်ဦးစားပေးတၢ်မနုၤတဖၣ်လဲၣ်. ပကဘၣ်ဦးစားပေးတၢ်မနုၤတဖၣ်လဲၣ်န့ၣ် အလီၢ်အိၣ်ဝဲဒၣ်လၢပဘၣ်က့ၤသံကွၢ်လီၤက့ၤပသး, ဒီးမဟါ သရၣ်ဟ့ၣ်ဂံၢ်ဘါ သးစၢ်တဖၣ်ဒီးတဲဝဲဒၣ် တဘျီန့ၣ် ပှၤကွဲးသးလၢ ထံကီၢ်အဂၤ လၢသးကဘၣ်လဲၤဟ့ၣ်တၢ်မၤလိဒီး သးသံကွၢ်သးစၢ်တဖၣ် လၢသုအူအီၤန့ၣ် တၢ်မူအကါဒိၣ်လဲၣ်. ဒီးပှၤက့ၤတဲဆၢသး ဟံၣ်တၢ်အကါဒိၣ်ဒီး ဘၣ်မတၤလဲၣ် တၢ်ဂိၢ်န့ၣ် တၢ်ဂိၢ်တဘျီ ဟံၣ်တၢ်မ့ၢ်တဘျီ မုၢ်နၤခီ နမံတန့ၢ်ဘၣ်. တၢ်လဲၤခီဖျိန့ၣ် ယလဲၤခီဖျိပူၤစ့ၢ်ဒီးယသ့ၣ်ညါ ဆိုတော့ ဟံၣ်တၢ် လိၣ်လၢဟံၣ်တၢ်လီၤ. မ်ဒု ယက့ၤဆိကမိၣ်က့ၤ ဒ်သိးပစီၤထံသီ ခရံာ်တၢ်အိၣ်ဖှိၣ်ဖိ သူၣ်ဘီၣ်သးစၢ်တဖၣ် အကဲပှၤမ့ၢ်သံကွၢ်သု လၢသုတၢ်အိၣ်မူန့ၣ် တၢ်မူအကါဒိၣ်ကတၢၢ်လဲၣ်. ယဆိကမိၣ်သုဒု သုတတဲဟံၣ်တၢ် သုကတဲလၢ aircon ဧါ, aircon ဒုတတဲဘၣ်န့ၣ်လီၤ. ပကသ့ၣ်ညါလၢတၢ်ကါဒိၣ်လၢပတၢ်အိၣ်မူပူၤန့ၣ် မ့ၢ်မတၤလဲၣ်န့ၣ် ပကဆိကမိၣ်နီၤ. စီၤယဆိကမိၣ်လၢယနီၢ်ဆံးဆံးဖိခါန့ၣ် ယနီၢ်ဆံးဆံးဖိခါန့ၣ် ယဆိကမိၣ် ယတၢ်အိၣ်မူန့ၣ် တၢ်အကါဒိၣ်န့ၣ် ကျိၣ်စ့လီၤ. ဘၣ်မတၤယအဲၣ်ဒိးအီၣ်ဘၣ်ကိၣ်န့ၣ် ယမိၢ်ဖိမံအီၤ ယတူၢ်မံအီၤန့ၣ် ယဆိကမိၣ်ယသူၣ်ခုသးခု ယပှ့ၤအီၤကန့ၢ်, ဒီးယဆံးဆံးဖိခါယဆိကမိၣ် တၢ်ကါဒိၣ်လၢယဂီၢ်လၢကမ့ၢ်လၢကျိၣ်စ့လီၤ. အိၣ်ဒီးဒိၣ်လီၤတစဲး ဘၣ်ယဆိကမိၣ် တၢ်ကါဒိၣ်လၢယဂီၢ်န့ၣ်မ့ၢ်တၢ်မနုၤလဲၣ်. ဒီးတၢ်လၢပနၢ်ဟူအီၤအါအံၤန့ၣ် ပဒိၣ်လီၤစၢၤပနၢ်ဟူအီၤအါ, ယက့ၤဆိကမိၣ် တၢ်ကါဒိၣ်လၢယဂီၢ်န့ၣ်မ့ၢ်လၢတၢ်ကူၣ်ဘၣ်ကူၣ်သ့လီၤ. တၢ်ကူၣ်ဘၣ်ကူၣ်သ့န့ၣ် ကဲစိာ်န့ၢ်နယၤတၢ်ခဲလၢာ်လီၤ. တၢ်သူၣ်မံသးမုာ်, တၢ်လၢတၢ်ပှဲၤ, ကျိၣ်စ့, တၢ်ခဲလၢာ်ခဲဆ့လၢယသးလီၤန့ၣ် ကဲစိာ်န့ၢ်နယၤလီၤ. ဒီးယဒိၣ်လီၤတစဲး, ယဒိၣ်လီၤတစဲးဒီးယသ့ၣ်နီၣ်ထီၣ်တၢ်ဝဲန့ၣ်ဒီး ယဆိကမိၣ် တၢ်ကူၣ်ဘၣ်ကူၣ်သ့န့ၣ်မ့ၢ်တၢ်အကါဒိၣ်လီၤ. ဘၣ်ဆၣ်ဒီးပမ့ၢ်က့ၤကွၢ်က့ၤဖဲ လံာ်မးသဲအဆၢဒိၣ် 6 နီၤ အဆၢဖိ 33 စံးဝဲဒၣ်, မ့မ့ၢ်ဃုဆိယွၤအဘီအမုၢ် ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. စီၤ ယဲယမ့ၢ်ပှၤကညီမးနီၤ, ဒ်သိးယဒိၣ်ထီၣ်တဆီတဆီ ဒ်သိးပှၤလၢအိၣ်လၢညါတဖၣ်မၤတ့ၢ် ဒီးယတၢ်လဲၤခီဖျိယနၢ်ဟူတၢ်အဖီခိၣ်န့ၣ် ယဆိကမိၣ်ဝဲဒၣ် တၢ်ခဲလၢာ် first priority လၢယဂီၢ် အားလုံးထဲမှာ ဦးစားပေးရမှာ ပညာရေးလီၤ. တၢ်ခဲလၢာ်န့ၣ် ပညာရေးလီၤ. ဘၣ်ဆၣ်သနာ်က့ ယွၤကစၢ်ယွၤအကလုၢ်ကထါန့ၣ် တဲဝဲတဘီဖိတဘီဖိန့ၣ် ရှဲရှဲဖိလီၤ. ယဖးကွၢ် ဃုဆိယွၤအဘီအမုၢ်ဒီးတၢ်မ့ၢ်တၢ်တီလီၤ. တၢ်ခဲလၢာ်န့ၣ် ပကဘၣ်စးထီၣ်တၢ်လၢကစၢ်ယွၤလၢညါလီၤ. ဘၣ်မတၤလဲၣ် ကစၢ်ယွၤန့ၣ် မ့ၢ်ကစၢ်တဂၤလၢအထံၣ်သ့ၣ်ညါတၢ်ဒီးဟံၣ်တၢ်န့ၣ်ခဲလၢာ်လီၤန့ၣ် ဒီးတဲဝဲကစၢ်ယွၤကလုၢ်ကထါဒုး တဲဝဲရှဲရှဲလီၤ. ပမ့ၢ်က့ၤကွၢ်က့ၤလၢ တၢ်ကတိၤဒိအဆၢဒိၣ် 1 အဆၢဖိ 7 န့ၣ် စံးဝဲဒၣ်ဒ်လဲၣ်န့ၣ်, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်သ့ၣ်ညါတၢ်ကူၣ်ဘၣ်ကူၣ်သ့န့ၣ် စးထီၣ်ဝဲဒၣ်လၢတၢ်ပျံၤယွၤလီၤ. တၢ်လၢတၢ်ပျံၤယွၤန့ၣ်မ့ၢ်တၢ်အကါဒိၣ်တခါ ဒီးလၢတၢ်အိၣ်မူတၢ်လဲၤတၢ်က့ၤအပူၤန့ၣ် ပကဘၣ်ပာ်ဒိၣ်ယွၤန့ၣ် မ့ၢ်ဝဲဒၣ်တၢ်အကါဒိၣ်တခါလၢ ခ့ခါ သူၣ်ဘီၣ်သးစၢ်တဖၣ် ပှဲၤယနီၢ်ကစၢ်ဒၣ်ယဲ ယတၢ်အိၣ်မူ ပထံၣ်ဘၣ်ဖဲန့ၣ်လီၤမ့ၢ်နီၤ. စီၤလီၢ်ခံတဘီန့ၣ် ပမ့ၢ်က့ၤကွၢ်က့ၤဖဲ တၢ်ကတိၤဒိအဆၢဒိၣ် 3 အဆၢဖိ 5 ဒီး 6 ပဝဲကိးဂၤပသ့ၣ်ညါလီၤ. တန့ၢ်နသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတန့ၢ်နသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. စီၤပသးဖိန့ၢ်လီၤတစဲး, ယဆိကမိၣ်ဒုး ယသးန့ၢ်စ့ၢ်မ့ၢ်က့ၤ ဒ်သိးဖဲမ့ၢ်ကဲယတဲယုၢ် 16 နံၣ်ဒုး 35 နံၣ်ဒုး ယဘၣ်ဝဲၢ်နံၤမးနီၤ, ယကဲဒၣ်ပှၤသးစၢ်လီၤစီၤ ယဘၣ်ဒိဝဲၢ်နံၤစ့ၢ်လီၤ. စီၤတၢ်န့ၣ်အဖီခိၣ်န့ၣ် ယပလၢၢ်ဘၣ် တၢ်ခဲလၢာ်အခီၣ်ထံးန့ၣ် ပတၢ်အိၣ်မူန့ၣ် ကဘၣ်စးထီၣ်တၢ်လၢယွၤလီၤ. ပကဘၣ်လဲၤတၢ်လၢယွၤလီၤ. ပကဘၣ်ပာ်ယွၤလၢ နီၣ်ဂံၢ်တၢလီၤ. အဝဲတဲဝဲရှဲလီၤ လံာ်စီဆှံန့ၣ် တၢ်သ့ၣ်ညါအခီၣ်ထံးန့ၣ် မ့ၢ်ဒၣ်ကစၢ်ယွၤလီၤ. တၢ်ကူၣ်ဘၣ်ကူၣ်သ့န့ၣ် ဟဲခီဖျိလၢယွၤလီၤ. တဘျီဘျီပဂုာ်ကျဲးစၢးဒီးပသူၣ်လီၤဘှံးသးလီၤဘှါအဆၢကတီၢ်အိၣ်, ဘၣ်ဆၣ်သနာ်က့ ကစၢ်ယွၤ ပမ့ၢ်လဲၤတၢ်ဒီးကစၢ်ယွၤ ကစၢ်ယွၤမ့ၢ်အိးဃိထီၣ်န့ၢ်ပှၤ ကျဲလၢပတၢ်အိၣ်မူပူၤန့ၣ် အဝဲမ့ၢ်တၢ်ညီညီဖိန့ၣ် ပထံၣ်ဘၣ်လီၤ. မ်တၢ်န့ၣ်အဃိသတးန့ၣ် ခ့ခါဆၢကတီၢ် ပဝဲသူၣ်ဘီၣ်သးစၢ်တဖၣ် youth and priority ပမ့ၢ်တဲသးစၢ်ဒီး တၢ်လၢညါန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ပာ်ကစၢ်ယွၤ လၢအတ့လီၤပာ်လီၤပှၤ ပဝဲတဂၤလၢ်လၢ်လၢအတၢ်ပညိၣ်စုာ်စုာ်ဒၣ်ဝဲလၢကသူဝဲလၢအလီၢ်အကျဲ အါဘိဒဲးန့ၣ် အလီၢ်အိၣ်လၢပကဘၣ်ပာ်ဒိၣ်အီၤလၢညါန့ၣ်လီၤ. တၢ်ဘျုး. စီၤလီၢ်ခံတခါန့ၣ် အဝဲန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ လီၢ်ခံတခါန့ၣ် အဝဲ youth and opportunity သးစၢ်ဒီး တၢ်ဆၢဂ့ၤကတီၢ်ဘၣ်, လူငယ်နဲ့ အခွင့်အရေးပေါ့နော်, စီၤလူငယ်နဲ့ အခွင့်အရေး စီၤယကအဲၣ်ဒိးက့ၤတဲလီၤယတၢ်အိၣ်မူတစဲး, ယဒိၣ်ထီၣ်န့ၣ် ယဆိကမိၣ် ယနီၢ်ဆံးဆံးခါ ယဒိၣ်ထီၣ်, ယဒိၣ်ထီၣ်စိၤ ပကတဲ အထက်တန်းကျောင်းပြီးစိၤ ကလဲၤညါ 2010, 2010 စိၤ ပသ့ၣ်ညါလီၤ, ကီၢ်ပယီၤအထံကီၢ်တၢ်အိၣ်သးန့ၣ် ဟဲဆီတလဲထီၣ်သးတစဲးဖိအံၤ, ဟဲဆီတလဲထီၣ်သးတစဲးဖိအံၤ တၢ်ခွဲးတၢ်ယာ်တဖၣ်န့ၣ် အိၣ်လၢပဂီၢ်တစဲးဖိအံၤ, ပထံၣ်ဘူးလီၤ phone ဖိ, phone ဖိ mobile phone ဖိန့ၣ် အပှ့ၤဟဲက့ၤလီၤအံၤ, လီၤစးထီၣ်ဖဲန့ၣ်အံၤ, ပထံၣ်ဘူး computer ဖိ, ဒီးပသူဘူး internet ဖိ, internet န့ၣ် တမ့ၢ်ဒ်သိးအခဲအံၤ ပသူ mobile internet မ့ၢ်နီၤ, တၢ်တဲ နောက်ဆုံးပေါ် internet, mobile internet, ဘၣ်ဆၣ်သနာ်က့ တၢ်န့ၣ်အခံန့ၣ် ပဘၣ်လဲၤတုၤ internet လၢ internet cafe, တနီၤနီၤဒုးကလူၤချုးဒုးနီၤ, သရၣ်ဟ့ၣ်သးဒုးကလူၤချုးအတဲတဘၣ် ပလဲၤတုၤပဟံၣ်ဘၣ် 1 နၣ်ရံၣ် 7 ပီၢ်, ပမ့ၢ်အဲၣ်ဒိးလဲၤတုၤန့ၣ် အိၣ်လၢပလဲၤတုၤန့ၣ်လၢ ကျီကျဲ ယုၢ်ထီၣ်ဖိတၢ်ဖိ နဟးကွၢ်တၢ်ဆူန့ၣ် ဆူမး line တဖၣ်န့ၣ် ပံးဘၣ်စဲခဲလၢာ်ဒ် YouTube ဒီးတၢ်ဒီး နကွၢ်တန့ၢ်ဒံးဘၣ်, တၢ်န့ၣ်အခံ, စီၤပဒိၣ်ထီၣ်န့ၣ် တၢ်ဝဲတဖၣ်န့ၣ် အိၣ်ဒ်လၢတၢ်အခ့ဝဲန့ၣ်လီၤ. ပမ့ၢ်တဲန့ၣ် တၢ်ခွဲးတၢ်ယာ်တဖၣ်န့ၣ် အိၣ်ဒ်လၢစှၤစှၤပူၤလီၤ. ဒီးခံတခါန့ၣ် ပတသ့ၣ်ညါဘၣ်, ပတဘၣ်တဲဟီၣ်ခိၣ်ဒီဖျဲၣ်တၢ်မူကဲလီၤဒံး, လၢနကပိာ်နကပၤနထံလီၢ်ကီၢ်ပူၤလၢ 2010, 2011, 12 ဖဲန့ၣ် တၢ်မူကဲလီၤမး နတသ့ၣ်ညါဘၣ်, အိၣ်လၢနသ့ၣ်ညါလၢအဝဲဝူဖုဒီးနစ့ၣ်လဲၣ်လီၤ. ဥပမာတက့ၢ်လၢယမ့ၢ်အိၣ်လၢယသဝီဆိ ယသဝီဒီးယတၢ်အိၣ်ဖှိၣ်ဒီးယဝ့ၢ် အထဲန့ၣ်လီၤ. ယသ့ၣ်ညါလၢ တၢ်မူဆီတလဲသး တၢ်လဲၤထီၣ်လဲၤထီ ပသ့ၣ်ညါလၢထဲန့ၣ်လီၤ. တၢ်န့ၣ်အခါ တၢ်လဲၤထီၣ်လဲၤထီတအိၣ်ဒံးဘၣ်. စီၤပမ့ၢ်က့ၤကွၢ်က့ၤလၢတၢ်ကူၣ်ဘၣ်ကူၣ်သ့အကျဲအကျိၤကွၢ်စၢ်မီၣ်က့ၤ ပတထံၣ်အီၤအါအါဂီၢ်ဂီၢ် လၢပထံပကီၢ်ပူၤဒံးဘၣ်မ့ၢ်နီၤ. လၢယဒိၣ်ထီၣ်အခါန့ၣ် ဘၣ်ဆၣ်သနာ်က့ အခဲခါဆၢကတီၢ်အခဲန့ၣ် ပထံၣ်ဘၣ်လၢ တၢ်ဆီတလဲတဖၣ်အိၣ်ထီၣ် အခဲန့ၣ် ခ့ၣ်စးဒိၣ်မးလီၤ. ပှၤကိး remote learning အဝဲလဲၤထီၣ်ကၠိတလိၣ်ဘၣ် နမၤလိတၢ်လၢ online န့ၣ် ခဲလၢာ်လီၤ. လိၣ်လၢ internet ကအိၣ်လီၤ. တၢ်ဆီတလဲသးတဖၣ် ဝံၤဒီးပမ့ၢ်က့ၤကွၢ်က့ၤသူၣ်ဘီၣ်သးစၢ်တဖၣ်န့ၣ် အမၤလိတၢ်ကူၣ်ဘၣ်ကူၣ်သ့န့ၣ် လၢကျဲအါဘိလီၤ. တၢ်လၢနအဲၣ်ဒိးသးလီန့ၣ်အိၣ်ခဲလၢာ်လီၤ. ဒီးပမ့ၢ်က့ၤကွၢ်က့ၤန့ၣ် တိုးတက်ပြောင်းလဲမှု သိသိသာသာန့ၣ် social media န့ၣ် ပှၤသူအီၤအါထီၣ်အါထီၣ်သ့လီၤ. ဆိုတော့ ပစးသူ social media အခါ ပစးသူလၢ Gtalk ယဆိကမိၣ်ပှၤဖဲဒုး တနီၤနီၤဒုးကနၢ်ဟူ Gtalk တနီၤနီၤဒုးတမ့ၢ်ကနၢ်ဟူဘၣ်. ပှၤတနီၤနီၤဒုးကစးလီၤလူၤချုးလၢ Facebook ဖိတၢ်ဖိနီၤ. ဆိုတော့ အခဲအံၤန့ၣ် ပသူ Facebook ဒီး Instagram ဒီး Twitter ဒီး လီၢ်ခံယဆိကမိၣ်အသီကတၢၢ်လၢ Mark Zuckerberg မၤဝဲလီၢ်ခံကတၢၢ်တခါန့ၣ် ပှၤကိး Thread, Thread နီၤ. ဆိုတော့ ယဆိကမိၣ်ပှၤတနီၤနီၤဖဲဒုးကသူ Thread ဖိတၢ်ဖိအံၤ. ဆိုတော့ တၢ်န့ၣ်ပထံၣ်ဘၣ်တၢ်မနုၤလဲၣ်ဆိုတော့ တၢ်လဲၤထီၣ်လဲၤထီဒီးတၢ်ခွဲးတၢ်ယာ်တဖၣ်န့ၣ် အိၣ်ဝဲဒၣ်လၢ ပသူၣ်ဘီၣ်သးစၢ်ခ့ခါဆၢကတီၢ်အဂီၢ်, ဒီးတၢ်ကူၣ်ဘၣ်ကူၣ်သ့လၢပအဲၣ်ဒိးမၤလိအီၤတဖၣ်န့ၣ် ပမၤလိအီၤန့ၣ် အါဘိအါတီၤလီၤ. ဘၣ်ဆၣ်သနာ်က့န့ၣ် တဘျီဘျီန့ၣ် ပဝဲသူၣ်ဘီၣ်သးစၢ်တဖၣ် ဒ်သိးဖဲမ့ၢ်ကဲယတဲတ့ၢ်အသိးလီၤ. ပအိၣ်ဒီးတၢ်ဂံၢ်ဆူၣ်ဘါဆူၣ် တၢ်သ့တၢ်ဘၣ် ဒီးတၢ်ခွဲးတၢ်ယာ်အဃိသတးန့ၣ် ပနာ်နံၤလီၤပသးအပတီၢ်န့ၣ် အါထီၣ် ယွၤကၢ်လီၤ. ပထံၣ်ဘၣ်တၢ်ဝဲန့ၣ် မ့ၢ်လၢတၢ်ခွဲးတၢ်ယာ်ဒီးတၢ်ဆၢကတီၢ်ဟံၣ်ပှၤအဖီခိၣ်န့ၣ် တဘျီဘျီန့ၣ် ပလူၤဝဲဒၣ်ထဲတၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ကူၣ်သ့ တၢ်လဲၤထီၣ်လဲၤထီ ဒီးပကျဲန့ၣ် မၤသးကလူၤဒီးတလူၤလီၤ. အဒ်န့ၣ် ဆူမဲာ်တဖၣ်န့ၣ် အိၣ်ထီၣ်တၢ်သ့ တၢ်န့ၣ်အဃိသတးန့ၣ် ပတၢ်အိၣ်မူပူၤန့ၣ် လၢပတၢ်အိၣ်မူပူၤန့ၣ် ပဝဲသူၣ်ဘီၣ်သးစၢ်တဖၣ်န့ၣ် အလီၢ်အိၣ်ဝဲဒၣ်လၢပက့ၤဆိကမိၣ်က့ၤ ပဝဲသူၣ်ဘီၣ်သးစၢ်ဒီးတၢ်ခွဲးတၢ်ယာ်လၢအိၣ်လၢမုၢ်တနံၤညါအံၤန့ၣ် ပကသူအီၤဒ်လဲၣ်. ပကသူအီၤလၢတၢ်လဲၤထီၣ်လဲၤထီဧါ, ပကသူအီၤလၢပဒူသဝီတၢ်အိၣ်ဖှိၣ်တၢ်လဲၤထီၣ်လဲၤထီအဂီၢ်ဧါ, ပကသူဝဲဒၣ်လၢနီၢ်တဂၤတၢ်လဲၤထီၣ်လဲၤထီဧါ, မ့တမ့ၢ်ဒီး ပကသူဝဲဒၣ်လၢထံကီၢ်တၢ်လဲၤထီၣ်လဲၤထီဧါန့ၣ် အလီၢ်အိၣ်ဝဲလၢပကဘၣ်ဆိကမိၣ်န့ၣ်လီၤမ့ၢ်နီၤ. စီၤဖဲမ့ၢ်ကဲပနၢ်ဟူဘၣ်လီၤ. ပှၤဖးဖျါထီၣ်လံာ်စီဆှံ အဝဲစံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 9 တုၤလၢ 10 ဖိသၣ်ခွါဧၢ, လဲၤနဖိသၣ်ခွါအဖဲမုၢ်ဒီးသးခုတက့ၢ်. ဒီးမၤမုာ်နသးလၢတၢ်ဖိသၣ်ခွါအမုၢ်နံၤအတီပူၤ, ဒီးလဲၤတၢ်လၢနသးအကျဲပူၤ, ဒီးဖဲတၢ်ဘၣ်နမဲာ်တက့ၢ်. ဘၣ်ဆၣ်ဒီးသ့ၣ်ညါလၢကယဲၢ်တၢ်ခဲလၢာ်န့ၣ်အဃိ ယွၤကဒုးဟဲနၤဆူတၢ်စံၣ်ညီၣ်အပူၤန့ၣ်တက့ၢ်. စီၤအဝဲန့ၣ် ပဃုပကျဲသ့လီၤ. ကစၢ်ယွၤန့ၣ်ဟ့ၣ်ပှၤတၢ်ပျဲ 100% ပှဲၤပှဲၤလီၤ. မ်ဒုးလၢပကျဲလၢပပိာ်အီၤဒီးတၢ်ဖံးတၢ်မၤလၢပမၤအီၤန့ၣ် ဝဲဒၣ်အလီၢ်အိၣ်လၢပဘၣ်က့ၤဆိကမိၣ်က့ၤ မ့ၢ်တၢ်ဘၣ်ကစၢ်အသး တဘၣ်ကစၢ်အသးန့ၣ် ခ့ခါဆၢကတီၢ်သူၣ်ဘီၣ်သးစၢ်တဖၣ်အလီၢ်အိၣ်လၢပကဘၣ်ဆိကမိၣ်လီၤ. တၢ်ကွဲန့ၣ်လွဲန့ၢ်ပှၤလၢတၢ်အိၣ်အကလုာ်ကလုာ်အမျိုးမျိုးလီၤ. တၢ်ကွဲန့ၣ်လွဲန့ၢ်ပှၤလၢတၢ်အိၣ်အကလုာ်မျိုးမျိုးလီၤ. မ့ၢ်လၢပကဲထီၣ်သူၣ်ဘီၣ်သးစၢ်အီၤန့ၣ် ပ physical appearance တဖၣ်န့ၣ် ဒီးနီၢ်ခိက့ၢ်ဂီၤတဖၣ်န့ၣ် ဆီတလဲ, ပသူၣ်ပသးတဖၣ်န့ၣ် ဆီတလဲ, ပတၢ်ဆိကမိၣ်တဖၣ်န့ၣ် ဆီတလဲ, တၢ်ထုးန့ၢ်ပသးလၢ ပကဘၣ်မၤဂ့ၤပသးအကအိၣ်, တၢ်ထုးန့ၢ်ပသးလၢတၢ်အီၣ်တၢ်အီအကအိၣ်, တၢ်ထုးန့ၢ်ပသးလၢမုၣ်ခွါတၢ်ဘၣ်ထွဲအကအိၣ်, တၢ်ဝဲန့ၣ်တဖၣ်န့ၣ် မ့ၢ်ပကလဲၤခီဖျိမၤန့ၢ်အီၤဒ်လဲၣ်. ပမ့ၢ်တသ့ၣ်ညါကစၢ်ယွၤအကလုၢ်ကထါလီၤတံၢ်လီၤဆဲး, ဒီးတၢ်ခွဲးတၢ်ယာ်လၢကစၢ်ယွၤဟ့ၣ်ဘၣ်စဲးပှၤလီၤတံၢ်လီၤဆဲးန့ၣ် တၢ်အိၣ်မူန့ၣ် ပလဲၤခီဖျိအီၤကီကီခဲန့ၣ်လီၤမ့ၢ်နီၤ. ဘၣ်ဆၣ်ဒီး ယအဲၣ်ဒိး ဒ်သိး ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်န့ၣ် ပမ့ၢ်သူအီၤ လီၤတံၢ်လီၤဆဲးန့ၣ် အဝဲန့ၣ်တၢ်ကဲဘျုးကဲဖှိၣ်အိၣ်လၢပဂီၢ်ဒိၣ်နီၢ်မးန့ၣ်လီၤ. စးဒီး အဝဲ ယဆိကမိၣ်သုသ့ၣ်ညါ Jack Ma လီၤဘၣ်. အဝဲ Jack Ma န့ၣ် အဝဲ Alibaba company အ founder မ့ၢ်နီၤ, တရူး အဝဲန့ၣ် အဝဲမ့ၢ်ဝဲဒၣ် billionaire တဂၤ. အဝဲတဘျီန့ၣ် ပှၤသူကွၢ် interview န့ၣ် အဝဲဟ့ၣ်ကူၣ်ဝဲဒၣ်ဒ်အံၤလီၤ. နသးမ့ၢ်အိၣ် 20 န့ၣ်, သုနသးအိၣ် 20 ထံၣ်န့ၣ် be a good student. အဝဲတဲဒၣ် မၤလိတၢ်အဂ့ၤကတၢၢ်လီၤ. တဘၣ်ဆိကမိၣ်တၢ်ဃၣ်ဃၢၤန့ၣ် မၤလိတၢ်အဂ့ၤကတၢၢ်, မၤလိတၢ်အဂ့ၤကတၢၢ်, ကဲကၠိဖိအဂ့ၤကတၢၢ်လၢပှၤမၤလိတၢ်အဂ့ၤကတၢၢ်. ဘၣ်ဆၣ်ဒီး တချုးနသးပှဲၤထီၣ် 30 န့ၣ် လူၤပိာ်ထွဲပှၤလၢအကဟံးနၤ လၢတၢ်စံးတၢ်ကတိၤမ့ၢ်ဂ့ၤ, က့ၤခီဟ့ၣ်နီၤနၤလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ပှၤတဂၤလၢအကလံၣ်နၤအကတီခိၣ်ရိၣ်မဲနၤတဂၤအခံတက့ၢ်. နသးခံဆံထံၣ်န့ၣ် မ့ၢ်ကၠိဖိလၢအဂ့ၤ be a good student, ဘၣ်ဆၣ်သနာ်က့ နသးခံဆံမ့ၢ်ဘျဲၣ်ဒီး တချုးတုၤ 30 န့ၣ် မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဆူၣ်သးဂဲၤ, ဒီးကအိၣ်လၢတၢ်ဆိကမိၣ်အထီၣ်ဘးအဂ့ၤ, ဒီးကမ့ၢ်ပှၤတဂၤလၢအလူၤမၤပိာ်ထွဲပှၤလၢဟ့ၣ်ကူၣ်ဟ့ၣ်ဖးနၤသ့အကျဲန့ၣ်တက့ၢ်. ဘၣ်ဆၣ်ဒီးနသးမ့ၢ်အိၣ် 30 တုၤ 40 န့ၣ် အဝဲတဲဝဲဒၣ် work for yourself, မၤတၢ်လၢနဂီၢ်တက့ၢ်. မၤတၢ်လၢနဂီၢ်တက့ၢ်. နသးမ့ၢ်အိၣ်ဒီး 30 ဒီး 40 န့ၣ် မၤတၢ်လၢနတၢ်ဒိၣ်ထီၣ်ထီထီၣ်အဂီၢ်, မၤတၢ်လၢနဂီၢ်လီၤတံၢ်လီၤဆဲးတက့ၢ်. ဘၣ်ဆၣ်ဒီးနသးမ့ၢ်အိၣ်ဒီး 40 ဒီး 50 န့ၣ် နကြၢးမၤတၢ်တခါခါလၢနမၤအီၤသ့လီၤတံၢ်လီၤဆဲး, အဝဲပယီၤဖိတၢ်ကတိၤန့ၣ် ကိုယ်ကျွမ်းကျင်တဲ့အလုပ်တစ်ခုမှာ ကျွမ်းကျွမ်းကျင်ကျင်နဲ့လုပ်နေဖို့အရေးကြီးပြီ။ ပဟးဝ့ၤလံၤလံၤတန့ၢ်လၢၤဘၣ်. ဟိုဆက်ဆက်ဒီဆက်ဆက်လုပ်လို့မဖြစ်တော့ဘူး။ သူက time limit တွေရှိတယ်ပေါ့နော်။ ဆိုတော့ Jack Ma န့ၣ် ဟ့ၣ်ကူၣ်ဟ့ၣ်ဖးဝဲဒၣ်ဒ်န့ၣ်, နသးမ့ၢ်အိၣ်ဒီး 40 ဒီး 50 ကန့ၣ် နကဘၣ်မၤလီၤတံၢ်လီၤဆဲး လၢတၢ်လၢနမၤသ့အီၤဘၣ်အီၤလၢနမၤတၢ်အိၣ်မူပူၤန့ၣ် နမၤလိတ့ၢ်တၢ်တဖၣ်အကျါန့ၣ် နမၤအီၤန့ၢ်ကတၢၢ်ဒီး နသးမ့ၢ်အိၣ်ဒီး 50 ဒီး 60 န့ၣ် work for young people. နသးမ့ၢ်အိၣ်ဒီး 50 ဒီး 60 န့ၣ် သ့ၣ်ညါလၢ နတၢ်ကူၣ်တၢ်ဆး နတၢ်သ့တၢ်ဘၣ်တဖၣ်န့ၣ် နကဘၣ်က့ၤဟ့ၣ်ခီဟ့ၣ်နီၤလီၤဝဲဒၣ်လၢ ပှၤသူၣ်ဘီၣ်သးစၢ်တဖၣ်တက့ၢ်. တၢ်ဝဲန့ၣ် Jack Ma အတၢ်ဟ့ၣ်ဂံၢ်ဘါလီၤ. ပမ့ၢ်က့ၤကွၢ်က့ၤန့ၣ် ပဝဲသူၣ်ဘီၣ်သးစၢ်တဖၣ်န့ၣ် တဘျီဘျီန့ၣ် ပတၢ်ခွဲးတၢ်ယာ်အိၣ်ဝဲဒၣ်လီၤတံၢ်လီၤဆဲးစ့ၢ်ကီး ဘၣ်ဆၣ်သနာ်က့န့ၣ် အပတၢ်န့ၣ်ကဲလီၤသး generation gap ဖိတခါ, လၢတၢ်ဘၣ်ထွဲဒီးတၢ်သူၣ်ဘီၣ်သးစၢ်တခီဒီး သူၣ်က့သးပှၢ်အဘၢၣ်စၢၤဖဲန့ၣ် အပတၢ်န့ၣ် gap ဖိ ကွၢ်ဟးဆဲးဖိအိၣ်ဝဲဒၣ်တခါ, တဘျီဘျီလၢ န့ၣ် လၢယတၢ်လဲၤခီဖျိအဖီခိၣ်န့ၣ် စီၤပၤသူၣ်ဘီၣ်သးစၢ်န့ၣ် အိၣ်ဒီးတၢ်သးစူၤတၢ်သးဂဲၤလၢအဲၣ်ဒိးမၤတၢ်ဖံးတၢ်မၤတၢ်, ဘၣ်ဆၣ်သနာ်က့န့ၣ် တဘျီဘျီန့ၣ် တၢ်ခွဲးတၢ်ယာ်တန့ၢ်ဘၣ်. မ့ၢ်လၢပှၤအိၣ်လၢမဲာ်ညါတဖၣ်န့ၣ် တဲဝဲဒၣ် သုတၢ်လဲၤခီဖျိတအါဒံးဘၣ်, ဒ်န့ၣ်ဆၢမ့ၢ်တဖၣ်အိၣ်သ့, တၢ်န့ၣ် ယတတဲလၢတၢ်လီၢ်ကိးပူၤဒဲးန့ၣ် တၢ်ဝဲန့ၣ်အိၣ်ဘၣ်နီၤ. တၢ်န့ၣ်အသိးန့ၣ် တဘျီဘျီန့ၣ် လၢ opportunity တဖၣ်အဖီခိၣ်န့ၣ် သူၣ်ဘီၣ်သးစၢ်တခီဒီးသူၣ်က့သးပှၢ်န့ၣ် အလီၢ်အိၣ်ဝဲလၢပကဘၣ်က့ၤညံၣ်လီၤပသးမ့ၢ်နီၤ. ဆိုတော့ ယကွၢ် documentary ဖိအိၣ်တခါဘၣ် အဝဲန့ၣ်လၢ Africa ယဆိကမိၣ် ပိာ်ခွါသးစၢ်ဖိဝဲန့ၣ် အသးကအိၣ်ဒ်လဲၣ် 13 နံၣ် 14 နံၣ်ထဲန့ၣ်လီၤ. ဆိုတော့ အဝဲအသဝီဖဲန့ၣ်န့ၣ် အဝဲဒၣ်မၤတၢ်သူၣ်တၢ်ဖျးမ့ၢ်နီၤ, တၢ်သူၣ်တၢ်ဖျးဘျီထံတအိၣ်ဘၣ်, မူခိၣ်တစူၤန့ၣ်ဘျီထံတဟဲဘၣ်. ထံတဟဲဒီးအဝဲ ဒ်သိးအဝဲစူၣ်ဝဲကိးဝဲစူၣ်ဝဲ ပမ့ၢ်တဲဖဲဒ်သိး တုံက့ၣ်လီၤန့ၣ်နီၤ, ဆိုတော့ တုံက့ၣ်န့ၣ် ကထူၣ်လီၤဝဲထံလၢမၤဝဲတဘၣ်ဘၣ်. တဘျီတၢ်ဖိသၣ်ပိာ်ခွါဖိန့ၣ် ကွၢ်လၢအပၢ် စက်ဘီးတခိၣ်န့ၣ်, ကွၢ်အပၢ် စက်ဘီးတခိၣ်န့ၣ် အဝဲန့ၣ်အတၢ်ကူၣ်တၢ်ဆးအိၣ်လၢသးကတ့ထီၣ်ဝဲဒၣ် windmill မ့ၢ်နီၤ, windmill စံးဒၣ်န့ၣ် ဒ်သိးလ့ၣ်တလဲး, ဒ်သိး လျှပ်စစ်စွမ်းအားထုတ်နိုင်တဲ့ လ့ၣ်တလဲး. ဘၣ်ဆၣ်သနာ်က့န့ၣ် အပၢ်န့ၣ် အတ့လီၤသီသီခါန့ၣ် အပၢ်န့ၣ် သူၣ်ဒိၣ်သးဖျိးအီၤပသ့လီၤ. တဲ ထံတအိၣ်အခဲလီၤလီၤဆဲး မူခိၣ်မ့ၢ်ဟဲဆူၣ်န့ၣ် ဒ်သိးပကသူၣ်လီၤဖျးလီၤတၢ်ကန့ၢ်အဂီၢ်န့ၣ် ကဘၣ်ဖျးမြောင်းလီၤ. တဘျီဒီး အဝဲဖျိးလီၤဝဲ စက်ဘီးဖိဒီးအကွ့ၢ်ဖိဒီး သးကမၤ windmill န့ၣ် အပၢ်ထူတကျးတၢ်ခဲလၢာ် ဆူကွံာ်တၢ်ခဲလၢာ်တဘျီ အပၢ်ဟ့ၣ်အီၤပာ်ဒူတဘ့ၣ်တဘျီ နကဘၣ်လဲၤဖျးတၢ်လီၤ. နကဘၣ်လဲၤဖျးတၢ်လီၤ. အဖရံကၤပိာ်ခွါဆံးဆံးဖိဝဲန့ၣ် အဝဲက အသူၣ်သမုာ်သးသမုာ်ဘၣ် ဟီၣ်ဒီးမဲာ်ထံဒီးမဲာ်နိဒီးလဲၤဖျးဝဲလီၤ. အပၢ်မၢအီၤစ့ၢ်ဒီး အဝဲလိၣ်စဲးဝဲန့ၣ် လဲၤဖျးဝဲလီၤ. ဘၣ်ဆၣ်သနာ်က့ လၢအဝဲချုးအဆၢကတီၢ်န့ၣ် အဝဲလၢအပၢ်တမၢအီၤအဆၢကတီၢ်န့ၣ် အဝဲက့ၤဝဲလီၤ. အက့ၤဝဲဒၣ်တၢ်ဖိတၢ်လံၤတခါတခါန့ၣ် က့ၤဖျိးဝဲ က့ၤထီလီၤဝဲ အဝဲ ကြိုးစား ဘီဝဲဒၣ် windmill ဖိ အတဲာ်ဖိဒီးလၢကဘၣ်လၢကလံၤမံဟဲအူပၣ်ကၣ်ကဝံၣ်တရံးအဂီၢ် အ windmill န့ၣ် ဘီလၢ်ဝဲတၢ်တၢ်လီၤ ဘီဝဲကယီကယီလီၢ်ခံန့ၣ် အဝဲပမ့ၢ်ဘၣ်တဲလၢအဖုၣ်န့ၣ် အဝဲဘီဝဲအဆင်ပြေ ဒီးထူၣ်လီၤဝဲဒၣ်ထံလၢစူၣ်ဝဲန့ၣ်လီၤ. ဒီးတသဝီန့ၣ် ပှၤလဲၤဖျးတၢ်လၢစံာ်ပျီညါ ပှၤဖျးတၢ် ပှၤဖျးကိးစီဒီးတၢ်ရဲၣ်ဒ်သိး မူခိၣ်မ့ၢ်ဟဲဆူၣ်ဒီးတဘျီ အိၣ်တဘျီအ documentary ပပျးပှၤထံဖိဟဲယွၤလီၤတဘျီ ထံၣ်ဝဲဒၣ်လၢအဖိခွါဘီဝဲအ windmill ဖိန့ၣ် power ဒ် windmill န့ၣ် wind power န့ၣ်တဘျီ အဝဲထူၣ်လီၤထံလၢစူၣ်ဝဲန့ၣ်တဘျီ ကဲဘျုးကဲဖှိၣ်. တၢ်န့ၣ်အသိးတဘျီဘျီန့ၣ် လၢပသူၣ်ဘီၣ်သးစၢ်အတၢ်မူပူၤန့ၣ် တၢ်ခွဲးတၢ်ယာ်တဖၣ်န့ၣ်အိၣ်စ့ၢ်ကီး မ်ဒ်ပကဃ့န့ၢ်အီၤဒ်လဲၣ် မ့ၢ်လၢပတၢ်လဲၤခီဖျိဒီး တၢ်အိၣ်သးဒီး တၢ်ဆိကမိၣ်အဖီခိၣ်န့ၣ် တဘျီဘျီန့ၣ် gap တဖၣ်အိၣ် ဘၣ်ဆၣ်သနာ်က့န့ၣ် အဝဲဒ်ပမ့ၢ်သူၣ်ဘီၣ်သးစၢ် တၢ်ခွဲးတၢ်ယာ်လၢအိၣ်လၢပှၤန့ၣ် ပကဘၣ်လဲၤအီၤအဂ့ၤကတၢၢ် ပကဘၣ်မၤအီၤအဂ့ၤကတၢၢ် ဒီးတၢ်ခွဲးတၢ်ယာ်လၢအိၣ်န့ၣ် အိၣ်ဒီးပှၤန့ၣ် ပကဘၣ်ဃ့န့ၢ်အီၤအဂ့ၤကတၢၢ် ဒ်န့ၣ်တကးဒံးဘၣ် ပတၢ်ဂုာ်ကျဲးစၢးန့ၣ် ကဘၣ်အိၣ်ဒီးအစဲလၢအကဲဘျုးကဲဖှိၣ်ဒီးကမၤဂ့ၤတၢ်လီၤမ့ၢ်နီၤ. ဆိုတော့ တၢ်လၢခံယဲၢ်ဒီးတဲန့ၣ်ဒ်လီၤ ပဝဲ သူၣ်ဘီၣ်သးစၢ်တဖၣ်န့ၣ်မ့ၢ် ခါဆူညါခိၣ်နၢ်လီၤ. တၢ်န့ၣ်တမ့ၢ်ယတၢ်တဲဘၣ်. တၢ်န့ၣ်ပှၤကူၣ်ဘၣ်ကူၣ်သ့လၢဟီၣ်ခိၣ်ဒီဘ့ၣ်ညါန့ၣ် တူၢ်လိာ်ဘၣ်စဲဒ်န့ၣ်လီၤ. မုၢ်တနံၤသးစၢ်န့ၣ် ခါဆူညါခိၣ်နၢ်လီၤ. တၢ်န့ၣ်အသးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ဆိကမိၣ်သူၣ်ဘီၣ်သးစၢ်န့ၣ် မ့ၢ်တၢ်အကါဒိၣ်တခါ, ဒီးမ့ၢ်တၢ်ဂံၢ်တၢ်ဘါတခါလၢပဂီၢ်လီၤ. တၢ်န့ၣ်အဃိသတးန့ၣ် ဒ်ပမ့ၢ်ပှၤခရံာ်ဖိသူၣ်ဘီၣ်သးစၢ်တဖၣ်န့ၣ် ပဝဲန့ၣ် ပကဘၣ်ဖျိဆိန့ၢ်ပှၤ 100 plus, ပကဘၣ်မ့ၢ် 100 plus လီၤ. မၤအသးန့ၣ် ပသ့ၣ်ညါကစၢ်ယွၤ, ဒီးကစၢ်ယွၤန့ၣ်မ့ၢ်ပကစၢ်, ကစၢ်ယွၤန့ၣ်မ့ၢ်ကစၢ်တဂၤလၢဟံၣ်ပှၤန့ၣ် ဆိုတော့ ဒ်ပှၤတူၢ်လိာ်ပှၤလၢခိၣ်နၢ်အသိး ပမ့ၢ်သ့ၣ်ညါယွၤ, ပမ့ၢ်လဲၤတၢ်ဒီးယွၤန့ၣ် ပတၢ်အိၣ်မူန့ၣ် ကမ့ၢ်ဝဲဒၣ် 100 ဒီးအစု plus လီၤ. တၢ်န့ၣ်အသးန့ၣ် ကဘၣ်လဲၤထီၣ်လဲၤထီ တၢ်ခွဲးတၢ်ယာ်မ့ၢ်အိၣ်န့ၣ် တၢ်န့ၣ် အလီၢ်အိၣ်လၢပကဘၣ်သ့ၣ်ညါလီၤမ့ၢ်နီၤ. ဆိုတော့ လီၢ်ခံ တၢ်အကါဒိၣ်တခါန့ၣ် သူၣ်ဘီၣ်သးစၢ်, ပဝဲသူၣ်ဘီၣ်သးစၢ်တဖၣ်ဒီး ပဝဲတၢ်အကါဒိၣ်တခါန့ၣ်မ့ၢ်ဝဲဒၣ် attitude, ပကိးအီၤလၢတၢ်ပာ်သူၣ်ပာ်သးလီၤမ့ၢ်နီၤ. တၢ်န့ၣ်အသးန့ၣ် ပဝဲကိးဒံကိးနီၢ်ဂၤဒဲးန့ၣ် ပမုၢ်လၢ်လၢ မုၢ်တနံၤဖိသးစၢ်မ့ၢ်က့ၤလီၢ်ခံ တယံာ်ဘၣ်ဒီးကကဲထီၣ်သးစၢ်, ဒီးတၢ်လဲၤခီဖျိတဖၣ်န့ၣ် attitude န့ၣ် မၤကဲသးစၢ်တၢ်မၤလိခါ ယတဲအီၤ သုမ့ၢ်ကွဲးလီၤ ABC to Z န့ၣ် သုပာ်အီၤ တစ် နှစ် သုံး လေး, သုပေါင်းကွာ love ဧါ, ချစ်ခြင်းဧါ, မုန်းခြင်းဧါ, love ဧါ, hate ဧါ, grace ဧါ, blessing ဧါ, သုပေါင်းကွာခဲလၢာ်န့ၣ် အဝဲန့ၣ်တပှဲၤ 100 ဘၣ်. Attitude တဖျၢၣ်န့ၣ် သုမ့ၢ်စံးအီၤ နံပါတ် သုက့ၤပေါင်းကွာ အဝဲန့ၣ် 100 လီၤ. ဘၣ်မနုၤလဲၣ်ဆို ပတၢ်အိၣ်မူန့ၣ် တၢ်ပာ်သူၣ်ပာ်သးန့ၣ်မ့ၢ်တၢ်အကါဒိၣ်တခါ, ဒီးတၢ်ပာ်သူၣ်ပာ်သးလၢအဂ့ၤန့ၣ်မ့ၢ်တၢ်ဆိၣ်ဂ့ၤတခါလၢကစၢ်ယွၤအဲၣ်ဒိးမ့ၢ် ပှၤထံၣ်န့ၢ်က့ၤ ပတၢ်သူၣ်ပာ်သးဒီးပတၢ်လဲၤခီဖျိပတၢ်ဖံးတၢ်မၤအဖီခိၣ်န့ၣ် ဒ်သိးယွၤလၤကပီၤကအိၣ်ဖျါထီၣ်အဂီၢ်လီၤမ့ၢ်နီၤ. တၢ်န့ၣ်အသးန့ၣ် ယအဲၣ်ဒိးဟ့ၣ်ဂံၢ်ဘါသူၣ်ဘီၣ်သးစၢ်တဖၣ်လၢ ပဝဲမ့ၢ်သူၣ်ဘီၣ်သးစၢ်လၢမုၢ်တနံၤညါအံၤလီၤ. တၢ်ခွဲးတၢ်ယာ်အိၣ်လီၤ. ဒ်န့ၣ်တကးဒံးဘၣ် ပကဘၣ် priority မ့ၢ်နီၤ, prioritize တၢ်လၢပကဘၣ်ပာ်အီၤဆိအီၤလၢညါန့ၣ် အလီၢ်အိၣ်လၢပကဘၣ်သ့ၣ်ညါ, ဒ်န့ၣ်တကးဒံးဘၣ် ပကဘၣ်ပာ်ဒိၣ်ပာ်ထီယွၤ ဒီးပ attitude လၢပတၢ်ပာ်သူၣ်ပာ်သးန့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤတံၢ်လီၤဆဲးန့ၣ်လီၤမ့ၢ်. တၢ်ဝဲန့ၣ်မ့ၢ်တၢ်ဟ့ၣ်ဂံၢ်ဘါတဆံးတက့ၢ်လၢ သူၣ်ဘီၣ်သးစၢ်လၢ တဟါညါအဂီၢ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးလီၤ.